ဒ်သိးအလီၢ်လီၢ်လီၤ. အဝဲတပၢၤဟုဝဲန့ၣ်ကဲန့ၣ် ပကိးသးက့ၤန့ၣ် အဒိၣ်အဆဲးအိၣ်န့ၣ် တနီၤန့ၣ်ကဲပလီၤ. ပလၢအီၣ်တၢ်စၢၤဒီးမၤဝဲအဆဲးန့ၣ် ခံကထၢလီၤတပၢၤဟု နီၤ, ဒုးပျးသု တနံၤညါအံၤန့ၣ် ယမၤအီၤကိးဘၢ ပအံဘၢ ပအံဒီဖျၢၣ်ဘၢဒီး ဒုးပျးမး ကဲကဲ ဘဲ ဘၢဘၢ အဝဲန့ၣ်လၢအဖီခိၣ်န့ၣ်မၤဃုာ်ဒီးဘဲ လၢအသးက့ၢ်ဂီၤန့ၣ် တကွံသးတခီဒ့ ယအီၣ်န့ၣ် ဝံၤန့ၣ်ဒီး ယလၢယလဲၤပှ့ၤအီၤလၢခဲဒီးမး ပမ့ၢ်တဘၢတဘၢပာ်ဒိၣ် ဘၢမး ဘၢမး ဖးဘၢ Not bad. Yummy, yummy. အဝဲန့ၣ် ပအံဘၢ နတဲန့ၣ်လီၤ. Okay, ယဆိက့ၤနၤ မၤမ့ၢ်တဘၣ်ဘၣ် ပမၤပျး Yummy, yummy, good job. ယဆိက့ၤနၤ လဲၤလဲၤ ပညါအံၤန့ၣ် ပကမၤကိးဘၢလီၤနီၤ ကိးဘၢ ပအံဒီဖျၢၣ်ဘၢသးမး နလဲၤပှ့ၤအီၤ ပအံဒီဖျၢၣ်ဘၢသးလၢဆဲးဝဲန့ၣ် လဲၤဆါသးလၢဆဲးဝဲန့ၣ် တဘိန့ၣ် 3 ဘး 99 စဲး ဘၣ်ဘၣ်တဘိန့ၣ် 4 ဘး ဒီးတဘိန့ၣ်အိၣ်ဝဲဒၣ် လွံၢ်ဘၢမး လွံၢ်လိၣ် ဒ်သိးသိးဝဲလီၤ ယမၤကွၢ်ယက ယဘၢဒီးယလဲၤပှ့ၤအီၤလၢဆဲးန့ၣ် အဝဲ ဘဲလၢယဘၢအီၤလၢယနီၢ်ကစၢ်မး အဝဲနဘၣ်မၤလီၤပအံမးအံၤ ပအံ လီၤဒုန့ၣ် နဘၣ်မၤဒီး လၢသးကံၢ်နမၤဒီး တကွံသးတခီဒ့ ဝဲနမၤဒီး ပဲမးပဲ အဝဲန့ၣ်ပဲနမၤန့ၣ်ဖျါ ဝံၣ်ဒီးကဲမး ဝံၣ်သိဒီးကဲ ကဲ ပက ပျးသုလၢအဝဲပမၤပဘၢမး ပအံဒီဖျၢၣ်ဘၢ ဒီး အဝဲနမၤအန့ၣ်မ့ၢ်တဘၣ်ဘၣ် နနီၣ်တပဲကဘၣ်မး နမၤမ့ၢ်ဘၣ်မးနီၣ်ပဲလီၤနီၤ အဃိသတးန့ၣ် နီၢ်ပှၤလၢအဲၣ်ဒိးမၤဘၣ်မး ပှၤလၢအမၤဘၣ်ဒီး အါတက့ၢ်လၢပှၤမၤဘၣ်လဲၣ် မၤမ့ၢ်တဘၣ်ဘၣ်ခါဒီးဟဲလၢပကသိၣ်လီၤသု အဃိန့ၣ် ပာ်ယဲကၢဝဲနီၤ ပာ်ယဲကၢမး ဝံၤလံခီဒ့ ဒီးတြဲၤက့ၤကဲ ပှၤ သရၣ်သိၣ်လိဒီးသ့မး ပအံဘၢ ပအံဘၢ ပအံဒီဖျၢၣ်ဘၢမး အဝဲအိၣ်မ့ၢ်မ့ၢ်မး ယဲယအီၣ်ဝဲ ယအီၣ်ဘဲလၢ ပအံဘၢဒီဖျၢၣ်ဘၢမး မ့မ့ၢ်ယမိၢ်န့ၣ် အဝဲအီၣ်ဝဲဘဲလၢ ပအံကိးမုၣ်ဘၢမး ပအံကိးမုၣ်ဘၢဝဲဒီး အဝဲနဘၣ်စံၣ်လီၤ ပအံကမူၣ် ဒီးဟုကမူၣ် ဘျီဒုန့ၣ် ပအံကမူၣ်ဟုကမူၣ်ဝံၤဘျီဒုန့ၣ် စံၣ်လီၤဃုာ်ဒီး တကွံသးဝဲမး တကွံသးဝဲ ဝဲန့ၣ်စ့ၢ်ကီးန့ၣ် ဘဲ ဘဲ ဘဲတမျိုး ဘျီဒု အဝဲဘဲတမျိုး ပှၤတဂၤဒု အတၢ်စဲးဒ်သိး မၤလီၤတကဲ ဘျီဒုန့ၣ် တဲနုၤ တကွံသးတခီဒ့ လၢအသးကံၢ်ဖိ ဘျီဒုန့ၣ် မၤလီၤဒီးပအံတကဲဖိ ဒ်သိးပဝံၣ်ထီၣ်န့ၣ် ဝံၤဒီး မၤလီၤဒီးပဲ ပဲလဲၣ် ယဲၢ်တိၢ်သ့ လွံၢ်တိၢ်သ့ အဝဲန့ၣ် ဝံၣ်သိဒီးမး ပှၤနအီၣ်ဝံၣ်မး နလဲၤပှ့ၤအီၤလၢဆဲးန့ၣ်န့ၣ် အီၣ်ဘဲမး ကဲအဝဲသ့ၣ်မၤတဘၢတဘၢန့ၣ် နီၢ်တမီခံမီဒီးလၢလီၤ အဝဲကက့ဘၣ်လီၤ. ဝဲဒီး တဘၢန့ၣ် အီၣ်ဘၣ်ဖးအါညါဘၣ်. ယမၤတဘၢဒီး ပှၤလၢအီၣ်တၢ်စှၤဒီး အီၣ်ဝဲလၢဃၣ်ဃၣ် အံၤနီၤ ယပျးသုလၢပမၤ ကိးဘံဘၢမး ဘဲမး ဘဲမး တြီဒံး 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 တြီဒံးန့ၣ် တြီဒံးတဘၢဒံးဘၣ်. ဒီဖျၢၣ် ပအံဘဲကဲ အိၣ်ဒီးပအံန့ၣ် အိၣ်ဒီးဝဲတခါန့ၣ်ကွၢ်လၢ ယအံသူသးန့ၣ် ဘဲတမျိုးမးဝဲန့ၣ် ကဲ ယကဝံၤ အမၤလီၤဒီးပအံတကဲးဖိ ခီဒုးတၢ်ခါဝဲအါတက့ၢ်လၢပှၤမၤဘၣ်မး နကဲပှၤလၢအမၤ ပှၤလၢတမၤအီၤတၢ်ကျိၤကျဲဘၣ်ခီဒုး ဘၣ်သ့ၣ်လၢမၤဝဲတဘၣ် ပသးပှၢ်တၢ်ကတိၤဒိတဲဝဲဒ်လဲၣ်နီၤ, ခုအီၣ်ဘၣ်စဲးအီၣ်ဘၣ်စိနီၤ, ကုန့ၣ် အီၣ်ဘၣ်တၢ်ဃံကမိၢ်, အဃိန့ၣ် ပမ့ၢ်ခုန့ၣ် ပအီၣ်ဘၣ်လီၤ. ပဟဲအိၣ်ဖဲထံကီၢ်တဘ့ၣ်ညါအံၤန့ၣ် ပကွၢ်ဒါက့ၤန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် မၤတလိၣ်နီၤ ဒီးတမၤနီတမံၤမး လဲၤလၢဆဲးဒီး လိၣ်န့ၣ်ပှ့ၤထီၣ်ကဲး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 ဝံၤဘၣ်ဒီး ဟဲက့ၤ ဟဲက့ၤဒီး ကလဲလီၤဒီးမၤန့ၢ်ခဲလၢာ်လီၤ. ဖဲန့ၣ်မးပမၤအီၤတကဲဒံးဘၣ်သးဒံး ပလဲၤပှ့ၤလၢမၤသးဝံၤဟဲက့ၤတုၤဒီးအီၣ်ဘျီဃီမး အဝဲနမ့ၢ်ခုယဲဒီး န နကၠိဝဲစ့တစဲးဖိ ခီပညီနစ့ကအိၣ်တစဲး, နမ့ၢ်ပှ့ၤလၢတမၤဒံးသးဘၣ်န့ၣ် အခီပညီန့ၣ် ကလၢာ်ဝဲဒၣ်ယဲၢ်ဘး, နမ့ၢ်လဲၤလၢ နမ့ၢ်လဲၤပှ့ၤလၢမၤသးဝံၤခဲလၢာ်ခဲဆ့ဒ်န့ၣ် ဘၣ်သ့ၣ်နကလၢာ် 10, အမျးကယၤ 10 န့ၣ် အဝဲနမ့ၢ်မၤလၢနနီၢ်ကစၢ်ဒၣ်နဲန့ၣ် နကစူးဘၣ် ယဲၢ်မျးကယၤမး, နမ့ၢ်ပှ့ၤဂီၤဒီးအမျးကယၤ 10 ပှဲၤပှဲၤလီၤ. အဃိန့ၣ် ပအဲၣ်ဒိးဆၢဂ့ၤဆၢဝါလီၤသကိးပသး, ပဟဲအိၣ်ဖဲအံၤန့ၣ် ပကဘၣ်ခုဖံးခုမၤလီၤ. ပမ့ၢ်တမၤဘၣ်ဒီးန့ၣ် လၢပဂီၢ်န့ၣ် ကဲထီၣ်တၢ်ကီတၢ်ခဲသ့နီၤ. အဃိသတးန့ၣ် ပအီၣ်ဒီးပကဘၣ်မၤလီၤ. ပမ့ၢ်လဲၤပှ့ၤလၢဆဲးထီဘိဒီး နကဲပှၤတနီၤဒီး နတၢ်ဟဲနုာ်အိၣ် အလၢအဂီၢ်ဒီးတကဲထီၣ်တၢ်ကီတၢ်ခဲဘၣ်. ဒီးလၢပှၤတနီၤအဂီၢ်ဒ်န့ၣ် ပကတဲလၢ တလါတလါန့ၣ် ဘၣ်လဲၤခီဖျိဝဲ ဖးဃဲညါလီၤ. နကဲအဝဲန့ၣ်ခီဒ်န့ၣ် ပမ့ၢ်ကစၢ်ယွၤဖိခွါလီၤ. တၢ်ခဲလၢာ်န့ၣ် ကစၢ်ယွၤလုၢ်အီၣ်လုၢ်အီပှၤ, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပကလဲၤကက့ၤကဖံးဘၣ်မၤဘၣ်လီၤ. ကွၢ်နကွၢ်ဂ့ၤမးအံၤ, ဂ့ၤမး, ဂ့ၤမး ဂ့ၤမးအံၤ. လီၤဒ်န့ၣ် ပကလဲၤဃုဒီးလီၤ. ကလဲၤဃုဒီးလီၤ. ကလဲၤဃုဒီးလီၤ. ဒုးပျးသု ဒုးပျးသု ပကဃုဒီးလီၤ. ယီ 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 ဟးပျဲပျဲ ဘ့ဘ့ ယမၤန့ၢ်လံတခါလံ. လဲၤ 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 အိ ဝံၣ်မး ဝံၣ်မး ယီမ့ၢ် ယီမ့ၢ် ကလၢာ်တၢ်လံ. ကဲ ပကဃုဒီးလီၤ. မၤခံခါ ဆိကမိၣ် န့ၣ် ပကမၤယကဲဝံၤ, အိၣ်ထံချီကလၢာ်သးလီၤ, မၤယကဲဝံၤန့ၣ် မၤယကဲဝံၤန့ၣ် ကဲလံ ကဲလံ, ပှၤလၢဂ့ၤမး, ဝံခါန့ၣ် တမံၤလီၤ, အိၣ်တကဲလၢသးဘၣ်နၤ, မၤက့ၤလၢ မၤက့ၤကဲ မၤက့ၤဒ်သိးအလီၢ်လီၢ်လီၤ, အဝဲတပၢၤဟ့ဝဲန့ၣ်ကဲန့ၣ် ပကျီဒၣ်က့ၤန့ၣ်, အဒိၣ်အဆဲးအိၣ်န့ၣ် တနီၤန့ၣ်ကဲပလီၤ, ဝဲလၢအီၣ်တၢ်စၢၤဒီးမၤဝဲအဆဲးန့ၣ်, ခံကထၢလီၤတပၢၤဟ့, နီၤ, ယပျးသု, တနံၤညါအံၤန့ၣ်, ယမၤကိးဘၢ ပအံဘၢ ပအံဒီဖျၢၣ်ဘၢဒီး, ဒုးပျးသု, ဂ့ၤမး ဂ့ၤမး, အဝဲန့ၣ်, တကွံလၢ်မး တကွံလၢ်, ဝဲပအံ ပအံ, အဝဲန့ၣ် တကွံသၣ်မး အဝဲန့ၣ်ပဲ, ကဲ ပကဆါဒီးဘၢဒီးက့ၤလီၤ, ဒုးပျးသု ဒုးပျးသု. ကဲ ပကဆါဒီးဘၢဒီးက့ၤဒီးလီၤ, မ့ၢ်ဝံၤလီၤဒီး, တစိၢ်ဖိပကအီၣ်ဘၣ်လီၤ. ကဲ အသးကံၢ်ဂီၤန့ၣ်, ပကဘၣ်ဒီးတကွံသၣ်တခီဒ့, ဝံၤဘျီဒ်န့ၣ် ပကမၤဘၢဒီးအတၢ်လီၤ. ဘၣ်လီၤဒီးပဲတစဲးဖိ. အိၣ်ဒံးဒီဒူၣ်အံၤပအံၤ, ယပှ့ၤပအံၤခံဘိၣ်, ပအံၤတဘိၣ်န့ၣ် ဃိးဒီးဃိး 16 dollar, ဘျီဒ်န့ၣ်, ပှၢ်ခဲအံၤန့ၣ် တၢ်ပှ့ၤထီၣ်ဝဲ, တၢ်ပှ့ၤထီၣ်ဒိၣ်မးပအံၤ, နကွၢ်လၢတကွံလၢ်ဝဲန့ၣ်, ခဲန့ၣ်တဘိၣ်န့ၣ်, 3 ဘးဘျဲၣ်လံမး, လၢညါန့ၣ်ဘိၣ် 1 ဘးဘျဲၣ်လီၤ. ဝံၤဂၤန့ၣ်, တကွံသၣ်ဝဲန့ၣ်ကဲခဲအံၤန့ၣ် အပှ့ၤဒိၣ်ဖံးလီၤ. နမ့ၢ်အဒိနမ့ၢ်ဘၢဆါဒီးတကဲအါဝဲ, နဘၣ်ဘၢအီၣ်လီၤမး. မ့မ့ၢ်တၢ်ခဲခါဒ်န့ၣ်, အပှ့ၤဘၣ်ဘၣ်ဖိလီၤအံၤ, တဘိန့ၣ် အစဲး 90 လီၤမး. ယဲယအီၣ်ဘဲ, အီၣ်ဘဲဒီး, ပအီၣ်ဘဲဒီးပကဘၣ်မၤမး, အီၣ်ဘဲဒီးပမၤဘၣ်ဒီး ပတအီၣ်ဘၣ်ဘၣ်ဘၣ်နီၤ. အံၤဒီဖျၢၣ်ဘၢနီၤ, ဒီးပကွၢ်ကဒါက့ၤလီၤဆီဒၣ်တၢ်န့ၣ်, ပဘၣ်ဆိၣ်ဂ့ၤလၢကစၢ်ယွၤ, ပကွၢ်ကဒါက့ၤန့ၣ်, ပှၤကွဲးထါစံးထီၣ်ပတြၢၤအယွဲၢ်, 118, အဆၢဖိ 24 န့ၣ် တဲဝဲဒ်အံၤ, တၢ်လၢမုၢ်တနံၤ ကသူၣ်ဖှံသးညီမး, ဒီးသူၣ်ခုသးခုလၢအပူၤလီၤ. ကစၢ်ယွၤဟ့ၣ်ပှၤမုၢ်နံၤ, ကစၢ်ယွၤဟ့ၣ်ပှၤမုၢ်ဆါခီ, လၢပကလဲၤက့ၤ ပကဖံးကမၤအဂီၢ်, ဒီးလၢမုၢ်နၤခီ လၢပကမံဒီးဟံးန့ၢ်က့ၤနီၢ်ခိအတၢ်ဂံၢ်တၢ်ဘါလီၤ. ကစၢ်ယွၤဟ့ၣ်ပှၤ တၢ်ဆၢကတီၢ်, ကစၢ်ယွၤဟ့ၣ်ပှၤ မုၢ်နံၤလၢပကလဲၤခီဖျိ, ကစၢ်ယွၤတ့လီၤမုၢ်နံၤသ့ၣ်တဖၣ်ခဲလၢာ်န့ၣ် အိၣ်ဒီးအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဒၣ်ဝဲလီၤ. နာ်က့န့ၣ် ပကွၢ်ကဒါက့ၤ လၢတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ အတၢ်လဲၤကျဲ အခီပညီန့ၣ် လၢကစၢ်ယွၤဟ့ၣ်ပှၤမုၢ်နံၤ လၢမုၢ်အတၢ်ကပီၤလၢပအိၣ်မူဒီးလဲၤခီဖျိအဂီၢ် ဒီးလၢပကသူၣ်ဖှံသးညီအဂီၢ်န့ၣ် ပထံၣ်လီၤနီၤ ကွၢ်ကဒါက့ၤဆၢကတီၢ်မုၢ်နံၤဆၢတနံၤလၢအံၤ ပှၤဟီၣ်ခိၣ်ဖိဘီၣ်လဲလိာ်ကစၢ်ယွၤတၢ်ဘၣ်တ့ လၢတၢ်သူၣ်ဖှံသးညီ တၢ်သူၣ်ခုသးခု အလီၢ်န့ၣ် အဝဲသ့ၣ်မၤလၢ တၢ်အ့ၣ်လိာ်ဆိးက့လိာ်သး တၢ်ဒုးလိာ်ယၤလိာ်သး ဒီးကွၢ်ကဒါက့ၤလီၤဆၢကတီၢ်မုၢ်နံၤဆၢတနံၤညါအံၤ ပထံၣ်ဘၣ်လၢဟီၣ်ခိၣ် ဒီတဖျၢၣ်န့ၣ် ကွၢ်လိာ်သးတမုာ်လၢၤဘၣ်. အဝဲန့ၣ်မ့ၢ်ဟီၣ်ခိၣ်ဖိတၢ်လဲၤခီဖျိလီၤနီၤ, တၢ်ဒုးတၢ်ယၤတၢ်အ့ၣ်လိာ်ဆိးက့လိာ်သးန့ၣ် ကွၢ်ကဒါက့ၤတမ့ၢ်လၢပစိၤခဲဘၣ်, ဒီးတမ့ၢ်စ့ၢ်ကီးတၢ်လၢ ပတဲလၢပဂီၢ်န့ၣ် တမ့ၢ်တၢ်ထူးတၢ်ဆၢဘၣ်နီၤ. ကွၢ်ကဒါက့ၤလၢလံာ်စီဆှံအပူၤစ့ၢ်ကီး စီၤမိၤၡ့အစိၤတဆီဘၣ်တဆီန့ၣ် တၢ်ဒုးလိာ်ယၤလိာ်သးန့ၣ် အိၣ်တဘျုးယဖီ တုၤလၢပစိၤပဆၢကတီၢ်ခဲလၢာ်. နာ်က့န့ၣ်ပဝဲ ပဘၣ်စံးဘျုးယွၤတမံၤ လၢကစၢ်ယွၤဆိၣ်ဂ့ၤပှၤလီၤ. ဖဲလၢပှၤအိၣ်ဒီးတၢ်အ့ၣ်လိာ်ဆိးက့လိာ်အသး အဆၢကတီၢ်ဒ်လဲၣ်န့ၣ် လၢတၢ်ကူၣ်ဘၣ်ကူၣ်ဘၣ်အပူၤန့ၣ် ကစၢ်ယွၤဟ့ၣ်ပှၤ တၢ်အိၣ်မူလၢအပူၤဖျဲးဒီးတၢ်သ့ၣ်တဖၣ်န့ၣ် ဒီးပကွၢ်ကဒါက့ၤလီၤ ပကလဲၤခီဖျိဆူညါန့ၣ် တၢ်ကမၤအသးဒီးန့ၣ် ပတထံၣ်ဆိကွၢ်ဖျါဘၣ်. အဃိသတးန့ၣ် ပတအဲၣ်ဒိးထံၣ်စ့ၢ်ကီးဘၣ်. တၢ်ဆၢကတီၢ်ခဲအံၤန့ၣ် ပသ့ၣ်ညါလီၤ. အဃိန့ၣ် ပကဘၣ်အဲၣ်ယွၤပျံၤယွၤ သန့ၤသးလၢကစၢ်ယွၤ ပဒိးယွၤအါထီၣ်လၢပတၢ်အိၣ်မူအပူၤနီၤ. အဝဲန့ၣ် အဝဲကစၢ်ယွၤအတၢ်ဆိၣ်ဂ့ၤကဘၣ်ဝဲလီၤ. ကဲ, မၤကိးဘၢ မၤကိးဘၢ, ပအံၤဒီဖျၢၣ်အဘၢ နီၤ, ပမၤမ့ၢ်ဝံၤဘျီဒုန့ၣ် အကဟဲထီၣ်ဝဲဒ်လဲၣ်န့ၣ် ပကကွၢ်ကီသကိးမး, မ့ၢ်ဝံၣ်အတဝံၣ် အဘဲအတဘဲ, မ့ၢ်အိၣ်ဘူးအိၣ်တံၢ်ဒီးဟဲအီၣ်သကိးဒီးယၤသ့နီၤ. ကဲ, ကစၢ်ယွၤဆိၣ်ဂ့ၤဆိၣ်ဝါ အဖိမုၣ်ဖိခွါကိးဂၤဒဲးနီၤ, ဆိၣ်ဂ့ၤဆိၣ်ဝါလၢသကိးပသးလီၤ. Hello, ဝံၣ်မး ဝံၣ်မး. ဘၢအကိာ်ပံၤဘၢ, ပအံၤဘၢ, ပအံၤဘၢ. ကိာ်ပံၤဘၢဒီးပအံၤဘၢ, အဝံၤဒိၣ်မး. Baby, hello ဘၣ်ဘၣ်. မၤစၢၤပပၢ်ပအံၤဘၢဘၣ်. ဘံဘံ, တၢ်လၢပပၢ်အိၣ်ဘၣ်ဆဲဒီး, တမၤစၢၤပပၢ်ပအံၤဘၢဘၣ်. ဟဲလၢ တုၤခရံာ်ဖျါနထၢကမၣ်ဒီးသ့ကွံာ်ဝဲတၢ်ဒဲးဘးစီ, ဒီးတကဲနၤလၢမူခိၣ်အပှၤန့ၣ်သၢ. မ့ၢ်နကဲန့ၢ်ဒၣ်သပှၢ်လၢဒီကဒုးတၢ်လၢအဂီၢ်, မ့ၢ်နကဲသပှၢ်အသုးဖိဧါ. မ့ၢ်နကဲသပှၢ်အသုးဖိ, လူၤဘၣ်ထဲတဂၤအဝဲ, ကအတမၤလိနတထံၣ်, လူၤနသးကမုာ်စ့ဧါ. 2023 လဲၤခီဖျိကဒီးလံနီၤ, ပတုၤဃီၤလၢ 3 လါဘဲကဒီးလံ, ကစၢ်ယွၤအတၢ်ဆိၣ်ဂ့ၤဘၣ်ပှၤလီၤ. ပလဲၤခီဖျိအီၤလီၤ. အဃိသတးန့ၣ် ဖဲလၢပအိၣ်မူတစိၢ်တလီၢ်န့ၣ် ပကဘၣ်ကဲထီၣ်တၢ်မၤစၢၤမ့ၢ်ဂ့ၤ, ကဲထီၣ်ဒိဂ့ၤတဲာ်ဘၣ်မ့ၢ်ဂ့ၤ လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိး လၢဟံၣ်ဖိဃီဖိဒၣ်ဝဲအဂီၢ်န့ၣ် အဒိၣ်ကတၢၢ်လီၤ. အဃိန့ၣ် အဝဲလၢဟံၣ်တဖျၢၣ်အပူၤ ပလိၣ်ဘၣ်အဒိၣ်ကတၢၢ်န့ၣ်မ့ၢ်ဒၣ် တၢ်အဲၣ်ယွၤပျံၤယွၤလီၤ. ခီဖျိလၢတၢ်အဲၣ်ယွၤပျံၤယွၤစံးလီၤဆှၢလီၤဝဲအဃိန့ၣ် ပကွၢ်ဒၣ်က့ၤ ဆၢကတီၢ်ခဲအံၤန့ၣ် တၢ်အ့ၣ်လိာ်ဆိးက့လိာ်သး တၢ်ဒုးလီၤယာ်လိာ်သးန့ၣ် အတၢ်ဟဲခီဖျိသးအခီၣ်ထံးခီၣ်ဘိန့ၣ်မ့ၢ်ဒၣ်လၢ တၢ်အဲၣ်ယွၤပျံၤယွၤ တၢ်စံးလီၤဆှၢလီၤ တၢ်အဲၣ်ဟီၣ်ခိၣ် တၢ်သူၣ်လီသးကွံမ့ၢ်ဂ့ၤ, တၢ်အဲၣ်ဒိးဒိးစိဒိၣ်ကမီၤမ့ၢ်ဂ့ၤ အါထီၣ်အဃိန့ၣ် ပထံၣ်ဘၣ်လၢဟီၣ်ခိၣ်ခဲအံၤန့ၣ်ဘၣ်ကွၢ်ဆၢၣ်မဲာ် ဒီဖျၢၣ် လၢထံကီၢ်တဘ့ၣ်အဃိ, ဒီးလၢခိၣ်နၢ်တဂၤအဃိ, ဒီးလၢပှၤတဂၤအဃိန့ၣ် ကဲထီၣ်ဝဲဒၣ် တၢ်သဘံၣ်သဘုၣ် လၢတၢ်ဖံးဆၢ ဒီးတၢ်ဒုးလီၤယာ်လိာ်သး အတၢ်ပိာ်ထွဲတၢ်အခံန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်အဒိၣ်ကတၢၢ်ဃီဒီးန့ၣ် ပသ့ၣ်ညါလီၤ. မ့ၢ်ဒၣ်ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်တၢ်လီၤ. ထံဖိကီၢ်ဖိ ဘၣ်သံဘၣ်ပှၢ် ဘၣ်ကွၢ်ဆၢၣ်မဲာ် တၢ်ဖှီၣ်တၢ်ယာ် တၢ်အီၣ်တၢ်အီ တၢ်အိၣ်တၢ်ဆိး အဝဲန့ၣ်ပထံၣ်ဘၣ်လၢပမဲာ်လီၤ. အဃိန့ၣ် ဟီၣ်ခိၣ်ဖျၢၣ်အံၤန့ၣ် နၤဒီးယၤန့ၣ် ပှၤလၢအမၤမုာ်ထီၣ်က့ၤဟီၣ်ခိၣ်န့ၣ် မ့ၢ်ဒၣ်ပဝဲနၤဒီးယၤလီၤ. မူဒါအိၣ်လၢပကဘၣ်မၤမုာ်ထီၣ်က့ၤဟီၣ်ခိၣ် ခီဖျိကစၢ်ယွၤအတၢ်အဲၣ် ကပၢပတၢ်အိၣ်မူ အဝဲန့ၣ် လၢပှၤတဂၤအဂီၢ်, ဒီးလဲၤကဒီးဆူဟံၣ်ဖိဃီဖိတဒူၣ်, ဟံၣ်ဖိဃီဖိတဒူၣ်မ့ၢ်ဝံၤအလီၢ်ခံ လဲၤကဒီးဆူသဝီတၢ်အိၣ်ဖှိၣ် မ့မ့ၢ်လၢပဝဲပှၤစူၢ်က့ၤနာ်က့ၤယွၤအခီန့ၣ်, ဒီးမ့ၢ်ဝံၤအလီၢ်ခံန့ၣ် ပိာ်ထွဲဒၣ်အခံ သဝီတဖျၢၣ်, ဝ့ၢ်တဖျၢၣ်, လဲၤကဒီးလၢစတဲတဘ့ၣ်, ကီၢ်ရ့ၣ်တဘ့ၣ်နီၤ, ကီၢ်ရ့ၣ်တဘ့ၣ်ဝံၤဒီး လဲၤကဒီးဆူ စတဲအဘ့ၣ် ပာ်ဖှိၣ်ထီၣ်သး, အဝဲန့ၣ်ကလဲၤကဒီးဆူကီၢ်န့ၣ်လီၤ. ဒီးပထံၣ်ဘၣ်လီၤခဲအံၤန့ၣ် တၢ်အဲၣ်ယွၤပျံၤယွၤဒုန့ၣ် စှၤလီၤတုၤဒၣ်လဲာ်လၢ အပှဲၤလီၤဆီဒၣ်တၢ်လၢပအိၣ်လၢကီၢ်တဘ့ၣ်အပူၤန့ၣ် ပကထံၣ်ဘၣ်လီၤ. လၢကၠိဒၣ်လဲာ်အပူၤန့ၣ် ပကတဲကစၢ်ယွၤကလုၢ်ကထါဒၣ်လဲာ်န့ၣ် အဝဲအိၣ်ဒီးတၢ်သိၣ်တၢ်သီလၢပတဲအီၤတသ့ဘၣ်. အဝဲန့ၣ် မ့ၢ်တၢ်လီၤသူၣ်အုးသးအုးလီၤ. ဖဲအိၣ်ကီၢ်တဘ့ၣ်ညါအံၤန့ၣ် ထံကီၢ်တဘ့ၣ်ညါ ပကွၢ်ဒါက့ၤ မ့ၢ်ထံကီၢ်လၢပကတဲလၢ ပှၤစူၢ်က့ၤနာ်က့ၤယွၤအထံအကီၢ်လီၤ. ဒီးဆၢကတီၢ်လၢအပူၤကွံာ်န့ၣ် ထံကီၢ်တဘ့ၣ်အံၤအခိၣ်အနၢ်သ့ၣ်တဖၣ်န့ၣ် ပာ်လီၤတ့ၢ်န့ၣ် ထံဖိကီၢ်ဖိမ့ၢ်ဂ့ၤ, ခိၣ်နၢ်လၢဟဲထီၣ်လၢခံတစိၤမ့ၢ်ဂ့ၤ, တၢ်လုၢ်ဒိၣ်ပှ့ၤဒိၣ်ဒ်အမ့ၢ်တၢ်အဲၣ်ယွၤပျံၤယွၤ, ဒီး ပကတဲလၢထံကီၢ်တဘ့ၣ်အံၤ လဲၤထီၣ်လဲၤထီလၢကစၢ်ယွၤဆိၣ်ဂ့ၤအဝဲသ့ၣ်အဃိ, ဒီးလၢညါန့ၣ် အဝဲတချုးလၢတၢ် လၢကၠိလၢကီၢ်မး လၢတၢ်ဘူၣ်ဘါဘူၣ်သ့တကပၤန့ၣ် တချုးလၢကၠိစးထီၣ်ဒံးဘၣ်န့ၣ် အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါ ဘါထုကဖၣ်ယွၤဝံၤမး အဝဲသ့ၣ်လဲၤဆူတၢ်မၤလိမၤဒိးအပူၤလီၤ. ဒီးပထံၣ်ဘၣ်လီၤဆၢကတီၢ်ခဲအံၤညါ ကစၢ်ယွၤကလုၢ်ကထါစံးလီၤစှၤလီၤ တုၤဒၣ်လဲာ်လၢ ပှၤဟီၣ်ခိၣ်ဖိမၤတၢ်သးဘၣ်အၢလၢယွၤအမဲာ်ညါမး, တၢ်ကလုာ်ကလိၤ, တၢ်ကလုာ်ကလိၤ, တၢ်အဲၣ်ပကုာ်န့ၣ် လံာ်စီဆှံ တဲဝဲဒၣ်လၢ ကစၢ်ယွၤသးဘၣ်အၢအီၤဒိၣ်ကတၢၢ်လီၤ. တၢ်အဲၣ်ပကုာ်န့ၣ် အခီပညီန့ၣ် မုၣ်ကဒဲဒဲအဲၣ်လိာ်သး ခွါကဒဲဒဲအဲၣ်လိာ်သးအဃိန့ၣ် လံာ်စီဆှံကိးလၢတၢ်အဲၣ်ပကုာ်, တၢ်တခါန့ၣ်ညီဒုး ပဝဲပဟဲအိၣ်ဖဲထံကီၢ်တဘ့ၣ်န့ၣ် ဆၢကတီၢ်လၢ တၢ်အဲၣ်ပကုာ်, တၢ်အဲၣ်တၢ်မုာ်ဖံးမုာ်ညၣ် ဆၢကတီၢ်လီၤ. အဝဲမ့ၢ်တၢ်လီၤသးအုးဒိၣ်မးနီၤ. ဒီးပကွၢ်ကဒါက့ၤန့ၣ် တၢ်အိၣ်သး ဒီးတၢ်ဆၢကတီၢ် လၢဟီၣ်ခိၣ်ဖိတ အဲၣ်ယွၤပျံၤယွၤလၢၤဘၣ် ဃၣ်ကဒါအသးလၢတၢ်အၢတၢ်သီန့ၣ်, ဒီးတၢ်အိၣ်သးစ့ၢ်ကီးန့ၣ် ဆီတလဲအသး, ထံၣ်ဘၣ်ထဲ တၢ်သဘံၣ်သဘုၣ်, တၢ်ကီတၢ်ခဲ ဝဲန့ၣ် ပသမၢအလီၢ်တအိၣ်ဘၣ်နီၤ, ပထံၣ်ဘၣ်လၢပမဲာ်လံ. အဃိသတးန့ၣ် ပဝဲနၤဒီးယၤဒ်န့ၣ် ပအိၣ်တၢ်ဆၢကတီၢ်ခဲန့ၣ် တၢ်ဆၢကတီၢ်လၢ ထံကီၢ်တဘ့ၣ်အံၤ သူဝဲဒၣ် တၢ်ဃၣ်အသးလၢမုၣ်ကီၤလံၢ် လၢတၢ်အဲၣ်ယွၤပျံၤယွၤစံးလီၤစှၤလီၤဝဲအဃိန့ၣ်လီၤ. နာ်က့ဒီးပအိၣ်မူခီဒုး ပအိၣ်မူတၢ်လၢကစၢ်ယွၤအစုပူၤလီၤ. တၢ်ကမၤအသးဒီးပှၤဒ်လဲၣ်ဒ်လဲၣ်ဒီး အိၣ်လၢကစၢ်ယွၤအစုပူၤလီၤ. အဃိသတးန့ၣ် ပဝဲနီၢ်နီၢ်ယၤနီၤ ပကဘၣ်မ့ၢ် အဖိမုၣ်ဖိခွါသ့ၣ်တဖၣ်လၢအဲၣ်အီၤပျံၤအီၤ, ဒီးပံၤဖိဃီဖိ ပအဲၣ်ဒိးလၢပမ့ၢ်ဟံၣ်လၤမုၢ်, ဟံၣ်လၤဘၣ်ဆိၣ်ဂ့ၤလီၤ. ပအ့ၣ်အိၣ်ဒံးဒီဒိၣ်အံၤ, ယလဲၤပှ့ၤပအ့ၣ်ခံဘိန့ၣ် နွံဘး 99, 99, ဃိးဘး ဃိးဒီးဃိး, 16 dollar မ့ၢ်ဘၣ်, န့ၣ်ခံဘိန့ၣ်, အဝဲန့ၣ်ဒီဒိၣ်ဒီး ဘၣ်အီၤ ပအ့ၣ်ဒီဖျၢၣ်အဘၢအံၤ, ကဲ, ဘၢပၠးသုနီၤ. ဝံၤမး ဝံၤမး. ကဲ ယွၤဆိၣ်ဂ့ၤနီၤ, ပဘၢမ့ၢ်ဝံၤဘျီဒ်န့ၣ် ပကပၠးသုလၢအမံၤလံ, ဒီးပကအီသကိး, မ့ၢ်ဝံၤဘျီဒ်န့ၣ် သုမ့ၢ်အိၣ်ဘူးဒီးယၤန့ၣ် ဟဲအီၣ်ဒီးယၤသ့, ယွၤဆိၣ်ဂ့ၤလီၤနီၤ, bye bye. Good job. အဝဲပဖီဝံၤလံနီၤ. ကွၢ်ကကၢပဝံအဝံသးနီၤ, ပကကကၢမး, ကကၢ, ဘဲဧါနီၤ, ဝံမး ဝံမး, အိ ယဆိကမိၣ်လၢတဝံဘၣ်ခါ, အိ ဝံ ဝံ ဝံ, ပှၤကကၢ, နီၢ်ဂၤဘၣ် ဘၣ်ဘၣ်, ဝံမး ဝံမး, လၢခံသ့ၣ်ညါလံ, တဘၢတဘၢန့ၣ်ဖးဒိၣ်ညါမး, နလဲၤပှ့ၤလၢဆၢန့ၣ် တဘၢန့ၣ်န့ၣ်တမီလီၤ, ဝံမး, အဝဲန့ၣ်လၢဟီၣ်ခိၣ်နမၤဃုာ်ဒီးဘဲ လၢအသးက့ၢ်ဂီၤန့ၣ်, တကွံသးတခီဒ့, ယအီၣ်န့ၣ် ဝံန့ၣ်ဒီး ယလၢယလဲၤပှ့ၤအီၤလၢဆၢန့ၣ်မး, တမ့ၢ်တဘၢတဘၢဖးဒိၣ်, ဘၢမး ဘၢမး, ဖးဘၢ, နီၢ်သး, yummy yummy, အဝဲန့ၣ် ပအံဘၢ, နတဲန့ၣ်လီၤ. ပအံဒီဖျၢၣ်မး ပအံဒီဖျၢၣ်နဘၣ်စုၣ်လီၤ, နစုၣ်လီၤ, တနၤန့ၣ် အဝဲတပှဲၤအါဘၣ် နမၤစုၣ်လီၤတနံၤဒီးတနၤန့ၣ် အဝဲ မၤသးပှဲၤစဲး, ယဆိကမိၣ်နမ့ၢ်စုၣ်လီၤခံသီလၢခံဘၣ်မၤကွၢ်ယၤစုၣ်လီၤခံသီ, အရ့န့ၣ်, အဝဲတုၤလၢနစုၣ်လီၤဝံၤတုၤလၢနကမၤန့ၣ်မး, မၤလီၤဝဲဒၣ် ပအံၤ, ဝံၤဘျီဒီး ဒ်သိးကဆ့အဂီၢ်န့ၣ် နဘၣ်မၤဃၢဒီး အံသၣ်ဆၢတစဲးဖိနီၤ, အံသၣ်ဆၢတစဲး, ဒီးကဝံၣ်သိအဂီၢ်န့ၣ် နမၤဃၢဒီးဃိးနံၣ်ထံနီၤ, နစံၣ်ပှဲၤကလဲၤလဲလီၤ ဃိးနံၣ်ထံ, နစံၣ်ကလဲလီၤဒီးပအံၤဒီးတၢ်ဆၢန့ၣ်, ဝံၤဒီးနဘိၣ်ထီၣ်ဒီး လၢအသးကံၢ်နဘၣ်ဒီး ကိးယလၢ တကွံသၣ်တခီဒ့, ဒီးနမ့ၢ်မၤဃၢဒီး ဘဲဝဲန့ၣ် အဝဲဝံၣ်သိလီၤစဲး, OK ယၤဆိက့နၤ, မၤမ့ၢ်တဘၣ်ဘၣ်, ပမၤပျး, yummy yummy good job, ယၤဆိ